နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤကိးဒီးဖိဒိၣ်ကၢ်လံ, ယလီၤဖးဒီး internet connection တဘျုးသီလံ, တဟဲပၢၢ်လီၤဘၣ်ဘၣ်နီၤ, တဖျါထီၣ်နီတထံၣ်လၢၤဘၣ် ဟးဂီၤ, ပှၤဘှီဘၣ်က့ၤဝဲဒုးတဲတဘၣ်ဘၣ်. အဝဲတနံၤလီၤလၢမဲၣ်တရံးနာ်က့ဒီး phone စၣ်ယါလီၤမၢ်စ့ၢ်ကီး, မ့မ့ၢ်တနံၤညါယကနၣ်လၢတၢ်ကိၢ်လူၤထီၣ် ယဟဲထီၣ်စ့လၢ ကစၢၢ်ဒီခိၣ်, လၢကစၢၢ်ဒီခိၣ် န့ၢ်ဝဲဒၣ် အ connection လၢမဲၢ်တဝီတပၤ, အဃိသတးန့ၣ် ဘၣ်ဃ့ဝံသးစူၤဒီပုၢ်ဝဲၢ်တခါဒီးလၢယသိးမဲာ်ဒီးသူနီၤ မုၢ်ဆဲးဘၣ်မဲာ်န့ၣ် ဘၣ်လၢမုၢ် ဝဲဒၣ် ဘၣ်ဖဲယခိၣ်ဒီတီတီ, အဃိန့ၣ် တမ့ၢ်လၢဆဲးဃံသးဘၣ်နီၤ. တၢ်ဂ့ၢ်တၢ်ကျိၤကဲထီၣ်ဝဲအသးဘံဘူစၢၤသၢအိၣ်ဝဲဒၣ်တဘျုးခါညါလၢထံရူၢ်ကီၢ်သဲးမ့ၢ်ဂ့ၤ လၢသုးအသန့တကပၤမ့ၢ်ဂ့ၤ, တၢ်ကစီၣ်တၢတခါန့ၣ် အဲၣ်ဒိးဒုးနၢ်ပၢၢ်ဒီပုၢ်ဝဲၢ် တၢ်ကစီၣ်ကလဲၤအသးလၢတၢ်ပဲာ်ထံနီၤဖးနီၤ. ဝဲတၢ်ကစီၣ်တခါအံၤပှၤတပာ်ဖျါဝဲလိၤလိၤဘၣ် ကဲဝဲဒၣ် မ့ၢ်ဝဲဒၣ်သုးဟီၣ်ကဝီၤလီၢ်အတၢ်ခူသူၣ်, အဃိသတးန့ၣ် ယိၤဒီး ကတဲမးလၢယိၤဒီးအ Cambodia ပဲာ်ထံနီၤဖးယိၤဒီး Cambodia အတၢ်ဒုး ခံပတီၢ်တပတီၢ်, ပကတဲမးခံဘျီတဘျီ တကမၣ်ဘၣ်နီၤ. အဃိန့ၣ် ဘၣ်မတၤလဲၣ်တတီၤညါအံၤ ပဒိၣ်တအိၣ်လၢၤဘၣ်. ပစံးမးလၢဖီၣ်သကြီက့ၤခီလီလီၤန့ၣ် တၢ်စိတၢ်ကမီၤလၢကမၤတၢ်တအိၣ်နီတမံၤဘၣ်. ဘၣ်မနုၤလဲၣ်ကီၢ်ခိၣ်န့ၣ် ဘၣ်တၢ်ဆၢတဲာ်အီၤ လၢအဝဲတၢ်ကမၣ်ဒီးလီၤတဲာ်ကွံာ်ဝဲလၢအလီၢ်လၤန့ၣ်လီၤ. သုးအိၣ်ဒီးတၢ် တိာ်ပာ်လၢအဝဲကထးစ့ကွံာ်ဝဲဒၣ် ကဒုးနၢၤဒုးဃၣ်က့ၤဝဲဒၣ်ကပူၤဆါ နီၤဘၣ်မနုၤလဲၣ် မၤတၢ်အၢၣ်လီၤလံ အဝဲသ့ၣ်တပိာ်ထွဲဘၣ်. နီၢ်ကီၢ်ကၢ်န့ၣ် တၢ်ကစီၣ်ခူသူၣ်န့ၣ် ဟဲထီၣ်ဝဲဒၣ်လၢမဟါတနံၤ လၢတၢ်ခးလိာ်သးကကဲထီၣ်ဝဲ ယိၤကခးစ့က့ၤဝဲဒၣ်ထံဆၢကီၢ်ဆၢဒီး ဘၣ်တဘၣ်ကလဲၤခးဝဲဒၣ်လၢအဝ့ၢ် လၢဝ့ၢ်ဒိၣ်ဒိၣ်သ့ၣ်တဖၣ်စ့ၢ်ကီး. သနာ်က့သ့ၣ်ဂ့ၤန့ၣ် ဘၣ်လၢ တၢ်ဒိၣ်စီၤပၤလဲၤလီၤနီၤ ပကတဲမးတၢ်ဒိၣ်စီၤပၤလဲၤလီၤ ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢထံဆၢကီၢ်ဆၢ အဃိသတးန့ၣ် တၢ်တမၤတၢ်နီတမံၤဒံးဘၣ်. အခဲခါအံၤ ပဒိၣ်ကအိၣ်ဖှိၣ်ဝဲဒၣ် လါထီၣ် 3 သီတနံၤညါအံၤ ဒီးတုၤလၢ 5 သီ လၢကဟးသၣ်ကတီၤကပာ်ထီၣ်ဝဲဒၣ်ပဒိၣ် သနာ်က့ အဝဲတကဲထီၣ်ညီညီဒံးဘၣ်. ယဆိကမိၣ်သးလၢကဘၣ်လၢတနွံခံနွံလၢန့ၣ်မးတၢ်အစၢၤကဖျါထီၣ်ဝဲ ဖဲတၢ်ဘၢၣ်စၢၤအံၤန့ၣ် သုးဟီၣ်ကဝီၤလီၢ်ခံ အိၣ်ဒီးတၢ်တိာ်ကျဲၤ ဒီးခါအံၤန့ၣ် ဆှၢဃီၤဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်အါဒိၣ်မး ဒီးကတီၤသးလၢကပူၤဆါတကပၤဒီးဆှၢဃီၤအါဒိၣ်မး ဒီးသၢဟဲဘံဘူပံးပူၤဝဲဒီး drone လၢယိၤအဟီၣ်ကဝီၤလီၢ်အဖီခိၣ် လၢထံဆၢကီၢ်ဆၢ လၢစူရံမ့ၢ်ဂ့ၤ စးကဲးမ့ၢ်ဂ့ၤ လၢအူဘိမ့ၢ်ဂ့ၤစ့ၢ်ကီး လၢတၢ်န့ၣ်အဃိသတးန့ၣ် လၢပူၤကွံာ်တဘျီန့ၣ် သုးဟီၣ်ကဝီၤလီၢ်ခံမၤတၢ်ဒုး ထဲဟီၣ်ကဝီၤလီၢ်ခံ ဘၣ်မတၤဒ်လဲၣ် ကီၢ်ရ့ၣ်အိၣ်ဝဲဒၣ်အဘ့ၣ် 20 လၢအဘၣ်ပၢဝဲဒီးတၢ်လီၢ်န့ၣ်ဖးလဲၢ်ညါ သုးဖိနီၣ်ဂံၢ်န့ၣ်အိၣ်ဖးအါညါ အခါန့ၣ် ပှၤဃုထၢအါထီၣ်ကဒီးဝဲသုး အခီပညီကၠီၣ်တဲၣ်ကိးဝဲ รับสมัคร တူၢ်လိာ်ဝဲဒၣ် ဒ်နတၢ်ဘၣ်သးအသိး တခွဲဆူၣ်ဝဲတအိၣ်ဘၣ်. မ့မ့ၢ်ဟဲနုာ်လီၤဒီးနကဒိးန့ၢ်ဒီးလါလဲ တၢ်မ့ၢ်ကဲထီၣ်သးဒီးနၤတမံၤလၢ်လၢ် ပဒိၣ်ကကွၢ်ထွဲက့ၤပှၤလၢအအိၣ်လၢနလီၢ်ခံသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ် ဟဲထီၣ်ပာ်ဖျါထီၣ်ကဒီးဝဲဒၣ် ပမ့ၢ်ထံၣ်လၢ ပကတဲမး မဲထး ภาค 1 နီၤ, ภาค 2 န့ၣ် မၤတၢ်ဒုး ภาค 1 ခီဒုး ပၢဝဲဒၣ်ဟီၣ်ကဝီၤလီၢ်တၢ ပၢဝ့ၢ်ဘီကီးဒီးကီၢ်ရ့ၣ်သ့ၣ်တဖၣ်န့ၣ် ဒီဒူၣ်ညါက့ၤ, ဒီးအဝဲဒၣ်ပာ်ဖျါထီၣ်တၢ်သူၣ်ဆူၣ်သးဂဲၤ လၢကမၤနၢၤမၤဃၣ်ကမၤစ့ကွံာ် ဘၣ်သကိးဒီးသုးဟီၣ်ကဝီၤလီၢ်ခံ ပှၤသုးဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဟူးထီၣ်ဝဲဒၣ် ဟီၣ်ကဝီၤလီၢ်ခံတီၤဒီး ယဆိကမိၣ်သးလၢ တအါန့ၢ်သၢသီဘၣ်ဒီး တၢ်ဒုးကဘၣ်ဝံၤဝဲ, ဘၣ်မတၤဒ်လဲၣ် အဝဲသ့ၣ်န့ၢ်အါထီၣ်ကဒီးကဘီယူၤ လၢထံချၢကီၢ်ချၢလၢအပတီၢ်ထီ, ဒီးတၢ်ဒုးလၢမူဖးဖီ ကလဲၤဝဲဒၣ်ဆိ, ပိာ်ထွဲထီၣ်ခံဒီးတၢ်ထီၣ်သ့က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ် တၢ်လၢတၢ်ဒုးတၢ်ယၤဒီး အတဘၣ်ဒိဘၣ်ဒီး တဲတသ့ဘၣ် ကဘၣ်ဘၣ်ဒိကိးကပၤဒဲးနီၤ, အအါအစှၤသ့ၣ်တဖၣ် ယိၤအဝဲဒၣ် တကနၣ် တမၤထွဲဝဲတကဲလၢၤဘၣ်မး လၢတၢ်အၢၣ်လီၤသ့ၣ်တဖၣ် လၢ ထံခံဘ့ၣ်ကီၢ်ခံဘ့ၣ်အဘၢၣ်စၢၤလၢ ASEAN အပတီၢ်ဧါ, ဘၣ်မတၤဒ်လဲၣ်, Cambodia မ့ၢ်ပှၤလၢအဖီၣ်ညၣ်ကွံာ်ဝဲဒၣ်တၢ်အၢၣ်လီၤထီဘိကိးဘျီဒဲး အဃိသတးန့ၣ်လီၤ. အဃိသတးန့ၣ် ယိၤအသုးမုၢ်ဒိၣ် တၢဒီးခံ အခိၣ်န့ၣ် အဝဲသ့ၣ်ညါဝဲတဘျီဃီဃီလၢ ပဒိၣ်တဖုလၢအမ့ၢ်ဖုၣ်ထဲန့ၣ် အဝဲမၤတံာ်တာ်ဝဲဒၣ်တၢ်မၤနၢၤမၤဃၣ်ဒုၣ်ဒါ, ဒီးဒုၣ်ဒါဟဲမၤဝဲဒၣ်ထဲလၢ ယိၤတကပၤအသုး ဒီးယိၤထံဖိကီၢ်ဖိသ့ၣ်တဖၣ် ဘၣ်ဒိဘၣ်ထံးဝဲ, တၢ်ပျဲတအိၣ်လၢကမၤတၢ်ဒုးဘၣ်. တၢ်တဘျီညါအံၤ တၢ်ကစီၣ်ခူသူၣ်ဟးထီၣ်ဝဲဒၣ်လၢပှၤလၢအိၣ်ထံဆၢကီၢ်ဆၢ ဖဲန့ၣ် တဘျုးဂၤလၢအမ့ၢ်ကညီဖိ, ဒီးအဝဲန့ၣ် ယဒိးန့ၢ်တၢ်ကစီၣ်ဝဲဒၣ်န့ၣ် ယဆိကမိၣ်ယကပာ်လီၤလၢမဟါလံ, ဒီး concert တအိၣ်ဘၣ်မၤတသ့ဘၣ်. လၢတၢ်န့ၣ်အဃိသတးန့ၣ် တချုးလၢပဒိၣ်ထီၣ်ကဲထီၣ်ဘၣ်န့ၣ် အဝဲကဘှီစ့ကွံာ်ဝဲဒၣ်ကမၤနၢၤမၤဃၣ်ဝဲဒၣ် Cambodia လဲၤလဲၤကၠီကၠီ ဒ်သိးလၢ ကသ့ၣ်ညါလီၤသးလၢနမ့ၢ်ပှၤလၢအစူးတၢ်ဒုးလီၤ. အလဲၤသးဒ်န့ၣ် တုၤလၢနဒုးန့ၢ်ဘျီဒီး ကကဲဝဲနတၢ်လၢာ်, မ့ၢ်တကဲနတၢ်ဘၣ်နာ်က့ဒီး အဝဲကသ့ၣ်ညါလီၤက့ၤဝဲအသးလၢ ပကတဲဒ်လဲၣ် ယစိလံ လၢခံယတမၤလၢၤဘၣ် ယခဲသူခဲဂီၤယိၤ အထံအကီၢ်တဘူၣ်လၢၤဘၣ်, ဒီး ယဆဲးလဲၣ်ဆဲးဘူးသးလၢ အဝဲသ့ၣ်မဲာ်ညါမၤနၢၤမၤဃၣ်အဝဲသ့ၣ် တဘူၣ်လၢၤဘၣ်, န့ၣ်မး, အဝဲန့ၣ်တၢ်ကစီၣ်လၢ တၢ်ကစီၣ်သန့ကပာ်လီၤဝဲဒၣ်န့ၣ် ပာ်လီၤဝဲတဘူၣ်ဒံးဘၣ်. ဘၣ်မတၤဒ်လဲၣ် အဝဲသ့ၣ်ညါဝဲဒၣ် တကံဒံလီၤ, တၢ်တအဲၣ်ပှၤပာ်ဖျါထီၣ်စၢၤလိာ်ဘၣ်. သနာ်က့ယဲဒၣ်ဒ်သိးယမ့ၢ်ပှၤကတိၤတၢ်ကစီၣ် လၢကညီဖိခၢၣ်စးအသိးန့ၣ် ယအဲၣ်ဒိးဟဲပာ်ဖျါထီၣ်က့ၤတၢ်လၢကမၤသး ဆိကမိၣ်သးမ့ၢ်တကမၣ်ဘၣ်ဒီး တချုးလၢ ပှၤကဆီထီၣ်ပဒိၣ် ကီၢ်ကၠီၣ်တဲၣ်ကဲထီၣ်သးဘၣ်န့ၣ် တၢ်ဒုးန့ၣ် ကဘၣ်စ့ကွံာ်ဝဲဒၣ်န့ၣ်လီၤ. အဝဲဒၣ်အံၤမ့ၢ် တၢ်ကစီၣ်ဘၣ်ဃးလၢတၢ်ဒုးတၢ်ယၤလၢ ကီၢ်ကၠီၣ်တဲၣ်ဒီး Cambodia ကီၢ်, ခဲကီးတ clip န့ၣ် ကိၢ်ကိၢ်လၢၤလၢၤ တၢ်မၤသးသ့ၣ်တဖၣ်လၢကီၢ်ကၠီၣ်တဲၣ်အပူၤ လၢတၢ်ဂုၤလီၤသးလီၢ်လၤ 20 နီၤလီၢ် ဒီးပဒိၣ်ဖးဒိၣ် 20 နီၤလီၢ်, ခဲအံၤန့ၣ် ပဒိၣ်ဖးဒိၣ် ပှၤလၢအဖီၣ်တကြဲးက့ၤ ကီၢ်ခိၣ်အလီၢ်န့ၣ် အတၢ်စိတၢ်ကမီၤတအိၣ်နီတမံၤဘၣ် လၢကဒုးအိၣ်ထီၣ်တၢ်ဃုထၢ ကဖၠူကွံာ်ကအါလီၤက့ၤ တၢ်စုတၢ်ကဝဲၤ မၤဝဲတသ့ဘၣ်. ကဘၣ်ဒုးအိၣ်ထီၣ်ဝဲဒၣ် ကီၢ်ခိၣ်တဂၤဝံၤမးန့ၣ် ကီၢ်ခိၣ်တဂၤန့ၣ် ကဘၣ်ဟ့ၣ်လီၤတၢ်ကလုၢ်လၢ ဟ့ၣ်လီၤက့ၤတၢ်စိတၢ်ကမီၤ ဘၣ်တဘၣ် ဒ်သိး People's အ party ဃ့ဝဲဒၣ် 4 လါ လၢတၢ်ကပာ် တၢ်ကဟ့ၣ်လီၤက့ၤတၢ်စိတၢ်ကမီၤထံဖိကီၢ်ဖိစုပူၤ ဘၣ်တဘၣ်တကးဘၣ် သုးမ့ၢ်ဟဲဃီၤဟံးစိဟံးကမီၤဒီး အစှၤကတၢၢ် 2 နံၣ်ဒၣ်တၢ်န့ၣ်လီၤ. ခဲကီးတ clip ယတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.